Hello, hello. အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ, တနံၤညါအံၤန့ၣ်နီၤ September 23 သီလံနီၤ, မ့ၢ်ဝဲဒၣ် Thursday မုၢ်လ့ဧိၤနီၤ. ဒီးအခဲအံၤန့ၣ်နီၤ ယတတဲဝဲဒၣ်တၢ်ကစီၣ်လီၤတိၢ်လီၤဆီဘၣ်နီၤ. နာ်က့သ့ၣ် ပကဲပှၤကညီဖိလၢကွၢ် YouTube နီၤ, ကွၢ် Facebook န့ၣ်နီၤ, ဒ်သုသ့ၣ်ညါအသိးလီၤနီၤ, ပနၢ်ဟူဝဲဒၣ်ဝဲန့ၣ် ပကတဲတၢ်လဲၣ်, ပှၤတဲဝဲဒၣ်တဂၤတမံၤတမံၤနီၤ, တနီၤနီၤတဲလၢပမၤသကိးတၢ်လၢပှၤဒ်ဒ်န့ၣ် ကဲပမၤတၢ်လၢဒုၣ်ဒါ တနီၤနီၤဒ်န့ၣ် ပဘၣ်မၤထဲပကစၢ်တၢ်မနုၤမတၤသ့ၣ် ယတတဲလၢၤဘၣ်နီၤ. နာ်က့သ့ၣ် ယဒိကနၣ်ဝဲဒၣ်ပဒ့ခွါအဝဲန့ၣ် Wa Fish Page နီၤ, ဒ့ခွါတဂၤအံၤဒီးအမံၤဒ်လဲၣ်တဲပျးအီၤဘၣ်, အဝဲကွဲးလီၤလၢ Wa Fish Page တခါအံၤ တဲကိးတဘၣ်လဲၣ်နီၤ. အဝဲ ယဒိကနၣ်လၢအပူၤကွံာ်န့ၣ် အဝဲစးထီၣ်ဟူးဂဲၤလၢခီၣ်ထံးခီၣ်ထံးန့ၣ် ယကွၢ်နီၤ, အဝဲခဲခဲအံၤန့ၣ် ပကတဲတၢ်လဲၣ် ကူၣ်ဘၣ်ကူၣ်သ့ဒိၣ်ထီၣ်ဒိၣ်ထီၣ်, ဒီးပဝဲကိးဂၤဒဲးလီၤမ့ၢ်နီၤ, ပမၤတၢ်ခီၣ်ထံးန့ၣ်နီၤ ပတၢ်လဲၤခီဖျိတအိၣ်ဘၣ်, ပတၢ်ထံၣ်လီၤဆီ, ပမၤတၢ်ယံာ်ထီၣ်ဒီး ပတၢ်ထံၣ်နာ်က့ထီထီၣ်လဲၢ်ထီၣ်အဃိသတးန့ၣ်နီၤ, အဝဲဟ့ၣ်ခီဟ့ၣ်နီၤဝဲဒၣ်နီၤ, အနီၢ်ကစၢ်တၢ်ထံၣ်နီၤ တနံၤညါအံၤန့ၣ်နီၤ, ယဆိကမိၣ်သုကနၣ်ဝံၤလံနီၤ, နာ်က့ပကနၣ်သကိးဒီးအဝဲန့ၣ် သုထံၣ်ဒ်လဲၣ်ပကတဲမ့ၢ်နီၤ, ယထံၣ်ဒီးအဝဲအတၢ်ထံၣ်န့ၣ်ဂ့ၤလီၤမ့ၢ်နီၤ, အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ, ဘၣ်သ့ၣ်သ့ၣ်ပှၤတနီၤလၢတကွၢ်ဘၣ်န့ၣ် ကအိၣ်ဒံးနီၤ, ဒီးဒ့ခွါနီၢ်ကစၢ်ဒၣ်ဝဲ အဝဲပာ်ထီၣ်ဝဲဒၣ်လၢ Facebook မ့ၢ်နီၤ, အဃိသတးန့ၣ် ယတၢ်ပညိၣ်လၢယ share န့ၣ် ပအဲၣ်ဒိးဟ့ၣ်ခီဟ့ၣ်နီၤလၢပှၤကညီဖိတဝၢအကျါလီၤမ့ၢ်နီၤ, တမ့ၢ်ဝဲဒၣ်လၢအဝဲန့ၣ် တၢ်ဂ့ၢ်အဂၤဘၣ်အဃိန့ၣ် ယအဲၣ်ဒိးတဲပျးဝဲဒၣ်အဝဲကစၢ်ဒ်န့ၣ်, တဲပျးလၢ YouTube လီၤ. ခဲလၢာ်နီၤ, စီၤကျိခိၣ်ဟဲက့ၤလီၤလံ, အဝဲ နီၤ ပှၤ နဒ့စ့တကဲး, ယဆိကမိၣ်ဒီးတမ့ၢ် COVID 19 ဘၣ်, ကဘၣ် COVID 21 သ့ၣ်ညါဘၣ်နီၤ, အဝဲ ဒ်လဲၣ်ဒ်လဲၣ်ဂ့ၤန့ၣ် ယအဲၣ်ဒိးတဲတၢ်တစဲးဖိမး တနံၤညါန့ၣ်, အဝဲတၢ်ဂ့ၢ်ဃီဒ်န့ၣ်, အဝဲယဲန့ၣ် ယကဲဝဲဒၣ်ကညီဖိသးစၢ်တဂၤမ့ၢ်နီၤ, ယအိၣ်လၢကီၢ်နီၣ်ဝ့, ဒီးယဘၣ်ထွဲဒီး ယဒီပုၢ်ဒီဝဲၢ်ဟံၣ်ဖိဃီဖိ, ဒီးယသူၣ်စၢ်သးဘီၣ်သ့ၣ်တဖၣ်လၢကီၢ်နီၣ်ဝ့, နာ်က့န့ၣ် ယတဲ ယဒိတၢ်မူသ့ၣ်တဖၣ်ဃီန့ၣ် တမ့ၢ်လၢယတဲဒၣ်လၢ အဝဲ ကညီဖိလၢကီၢ်နီၣ်ဝ့ဒီတဘ့ၣ်အခၢၣ်စးဘၣ်မ့ၢ်နီၤ, ယတဲလၢယနီၢ်ကစၢ်တဂၤတၢ်ထံၣ်ဒီးတၢ်ပာ်သးလီၤ. အဃိန့ၣ် ဒီးဖဲတၢ်တတီၤညါအတီၢ်ပူၤန့ၣ် ယထံၣ်ဝဲဒၣ် တမ့ၢ်ထဲနီၣ်ဝ့ဘၣ်မ့ၢ်နီၤ, ထံကီၢ်လၢအဂၤသ့ၣ်ဒ်သိး ပကညီဖိသးစၢ်မ့ၢ်ဂ့ၤ မုၣ်ဂ့ၤခွါဂ့ၤမ့ၢ်နီၤ, အဝဲသု action မၤသးဟဲဒ်သိး extremist တစဲးမ့ၢ်နီၤ, အဝဲ ခီပညီ ယဲန့ၣ် ပှၤလၢသ့ၣ်ညါလံတဖၣ်န့ၣ် ဆိကမိၣ်န့ၣ်ကသ့ၣ်ညါဝဲလီၤနီၤ, ယဲန့ၣ်ယလီၢ်ကီထံသဘျ့ကီၢ်သဘျ့ လၢယပှၤကလုာ်ဒီတကလုာ် Okay နီၤ, ကတဲဝဲဒၣ်တစဲးဖိနီၤ, extremist န့ၣ် သုသ့ၣ်ညါက့ၤနီၤ, extremist န့ၣ်နီၤ ကဲဒၣ်ဒ်သိးပှၤလၢနီၤ တၢ်လၢအတလၢခၢၣ်မ့ၢ်နီၤ, ဘၣ်ဃးလၢအဝဲန့ၣ် ထံရူၢ်ကီၢ်သဲးမ့ၢ်ဂ့ၤ, ဘၣ်ဃးဝဲဒၣ်လၢတၢ်အဲၣ်ပှၤကလုာ်မ့ၢ်ဂ့ၤ, တၢ်တမံၤလၢ်လၢ်လၢအတလၢခၢၣ်န့ၣ်နီၤ, ကလၤဝါကိးဝဲဒၣ်လၢ extremist မ့ၢ်နီၤ, စံးတၢ်န့ၣ် အဝဲန့ၣ် တၢ်တမံၤလၢ်လၢ်လီၤ နမ့ၢ်တလၢဘၣ်န့ၣ်န့ၣ် အါတက့ၢ်လၢအတဂ့ၤတပၤလီၤမ့ၢ်နီၤ, ဒ်လဲၣ်ဂ့ၤပကစဲးကနၣ်ဆိမ့ၢ်နီၤ, ကအိၣ်ဘၣ်ဝဲ မုာ်မုာ်ခုၣ်ခုၣ် အလီၢ်တလိၣ်မ့ၢ်နီၤ, ထံသဘျ့ကီၢ်သဘျ့လၢဘၣ်တၢ်ကိးလၢကီၢ်သူလ့ၤ, အဝဲန့ၣ်န့ၣ် ကဲဝဲဒၣ်ယနီၢ်ကစၢ် အဝဲ ယ inner desire မ့ၢ်နီၤ, တချုးယသံဘၣ်န့ၣ် မ့ၢ်ယတၢ်ပညိၣ်, ပှၤလၢ သူၣ်စၢ်သးဘီၣ်လၢ သူၣ်ဆူၣ်သးဂဲၤသ့ၣ်တဖၣ်လၢ တၢ်လီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ် အသုလီၢ်ကီဒ်သိးယၤလီၤ. တၢ်မ့ၢ် အသု approach ပှၤကညီန့ၣ် အဝဲ extreme ဘၣ်ယၤတကဲးမ့ၢ်နီၤ, အဝဲန့ၣ် ယအဲၣ်ဒိးတဲဘၣ်ဃး ယ concern ဘၣ်ဃး တၢ်ဒ်န့ၣ်တစဲးဖိ, ဘၣ်မနုၤဃိလဲၣ် တနီၤနီၤန့ၣ် အိၣ်လၢထံချၢကီၢ်ချၢန့ၣ်မ့ၢ်နီၤ, ယအိၣ်လၢကီၢ်ချၢလီၤ ယကစၢ်န့ၣ်မ့ၢ်နီၤ, အဝဲန့ၣ် တနီၤနီၤန့ၣ် အသုတမၤဘူးဝဲဒၣ်တၢ်ကရၢကရိဘၣ်မ့ၢ်နီၤ, တမၤဘူးဝဲဒၣ် community ဘၣ်, ပှၤကညီတဝၢ တၢ်ဘၣ်ထွဲလၢကညီတဝၢလၢ ထံကီၢ်လၢသုအိၣ်တဘ့ၣ်န့ၣ် ပူၤတအိၣ်ဘၣ်. ပတတဲလၢထံကီၢ်ဒီတဘ့ၣ်ဘၣ်, ထဲအအိၣ်ဝ့ၢ်တဖျၢၣ်န့ၣ် မ့ၢ်ဂ့ၤ, သဝီတဖျၢၣ်န့ၣ်မ့ၢ်ဂ့ၤန့ၣ် အတၢ်ဘၣ်ထွဲတအိၣ်ဘၣ်မ့ၢ်နီၤ. လၢန့ၣ် အပာ်ကဖၢလၢသးလၢတၢ်တခါန့ၣ်အဃိက့ၤ, အ proud for not having anything to do with the community, မ့ၢ်လၢ ပုၢ်ဒဲဝါကျိာ်န့ၣ် ပာ်ကဖၢလၢသးလၢ အီ ယၤန့ၣ် မ့ၢ်ဝဲ ပှၤကညီဖိစ့ၢ် အိၣ်လၢ အတၢ်ကရၢကရိလၢထံချၢကီၢ်ချၢ မၤသးဒ်န့ၣ်အဃိန့ၣ် ယအိၣ်ယကစၢ်လၢာ်လီၤ, ယမၤဃုာ်တမုာ်နီတမံၤဘၣ်. နတၢ်ဆိကမိၣ်မ့မ့ၢ်ဒ်န့ၣ်န့ၣ် အဝဲ နလီၤတဲာ်လံမ့ၢ်နီၤ. နလီၤတဲာ်တမ့ၢ်လီၤတဲာ်လၢမဲာ်ညါ လီၤတဲာ်လၢလီၢ်ခံတကပၤ ပှၤလၢအမ့ၢ်မၤဘၣ်ထွဲသးလၢတၢ်ကရၢကရိလံန့ၣ် ဆိကမိၣ်နမ့ၢ်လီၤတဲာ်ဒၣ်လဲာ်န့ၣ် ကလီၤတဲာ်ဆူမဲာ်ညါလီၤမ့ၢ်နီၤ. အဃိန့ၣ် ယအဲၣ်ဒိးကဲတၢ်လၢယတၢ်ထံၣ်မ့ၢ်နီၤ ဒီးယအဲၣ်ဒိးကဲတၢ်ဟ့ၣ်ဂံၢ်ဟ့ၣ်ဘါသုတခါအံၤလီၤ. တချုးလၢ အဝဲပ go public ဒီး ပကဘှါဝဲဒၣ်တၢ်ဂ့ၢ်ကီဒံးဘၣ်မ့ၢ်နီၤ, ဘှါစၢၤဝဲ ဝဲလီၤမၤစၢၤဝဲဒၣ်လၢပှၤတဝၢပူၤ တၢ်ဖံးတၢ်မၤ, နဝံသးစူၤကဲထဲလဲၣ်, နသးတၢ်ဆီၣ်လီၤသးအိၣ်ထဲလဲၣ်, နအဲၣ်ပှၤလၢနဃၢၤထဲလဲၣ်, နမၤသကိးတၢ်ဒီးပှၤကလုာ်ကဒဲကဒဲ လၢပှၤတဝၢပူၤ ဝ့ၢ်တဖျၢၣ်အပူၤ ထံကီၢ်တဘ့ၣ်ပူၤမးမ့ၢ်တန့ၢ်ဘၣ်န့ၣ် နကသူၣ်ထီၣ်ထံသူၣ်ထီၣ်ကီၢ်န့ၣ် ဆိကမိၣ်တဂ့ၤ, ဆိကမိၣ်တဂ့ၤ, ယဆိကမိၣ်တဂ့ၤမ့ၢ်နီၤ. ဒီးတနီၤနီၤန့ၣ် ဘၣ်တၢ် တၢ်သူၣ်တမံသးတမံဘၣ်နီၤ, ဘၣ်တၢ် အဝဲ နီၢ်တဂၤတၢ်ဂ့ၢ်ကီအိၣ်ဃိန့ၣ် ဒုးကဲထီၣ်က့ၤလၢ ပဟးဂီၤက့ၤလၢပှၤတဝၢဒီတဖုအမံၤအိၣ်မ့ၢ်နီၤ. အကဲသးညါန့ၣ် အဃိန့ၣ် ယအဲၣ်ဒိးတဲန့ၣ် ပသးမ့ၢ်ဘျၢ ပသးမ့ၢ်လိၤလၢပအဲၣ်ပပှၤကလုာ် တနီၤနီၤန့ၣ် ပှၤလၢအ Facebook န့ၣ် ကွဲးလီၤဝဲဒၣ်ထဲကီၢ်သူလ့ၤလီၤဧါ, ပလိၣ်ဘၣ်ကီၢ်သူလ့ၤ ပအဲၣ်ကီၢ်သူလ့ၤ ပကမၤန့ၢ်ကီၢ်သူလ့ၤ, ကီၢ်သူလ့ၤမးကီၢ်သူလ့ၤနီၤ. တၢ်မၤလၢ အဘ့ၣ်ကုတခါန့ၣ် အလီၢ်ခံန့ၣ် အမၤတၢ်မနုၤလဲၣ်မ့ၢ်နီၤ. အတၢ်မၤသကိးတၢ်ဒီး အပှၤကလုာ် အိၣ်ထဲလဲၣ်. ခီပညီ ပှၤတဂၤလၢအတၢ်ထံၣ်မ့ၢ်တဒ်သိးနၤဘၣ်န့ၣ် ပှၤတဂၤလၢနမၤသကိးတၢ် တၢ်မၤအတၢ်ထံၣ်တဒ်သိးလိာ်သးဒီးနၤဘၣ်န့ၣ် အဃိန့ၣ် နမၤဃုာ်အီၤတကဲဘၣ်န့ၣ် အဝဲန့ၣ် ဒ်သိးမုၢ်ကတဲမုၢ်က နလီၤတဲာ်လီၤတဲာ်လီၢ်ခံလံမ့ၢ်နီၤ. နဝံသးစူၤတၢ်ထဲန့ၣ်မ့ၢ်တကဲဘၣ်န့ၣ် နကသူၣ်ထီၣ်ထံသူၣ်ထီၣ်ကီၢ်ဒီး ယဆိကမိၣ် ခီပညီ ယခိၣ်သၣ်ဃံလံၤမးန့ၣ် ယနၢ်ပၢၢ်န့ၣ်မ့ၢ်နီၤ. OK နီၤ, ဘၣ်ဃးဝဲဒၣ်လၢတၢ်ထံၣ်တလီၤပလိာ်မၤသကိးတၢ်တကဲဘၣ် တၢ်တခါန့ၣ်န့ၣ်နီၤ, ကဲဝဲဒၣ်တၢ်ဂ့ၢ်ကီဖးဒိၣ်ညါနီၤ. ဒီးဒ်သိးအဝဲတဲဝဲဒၣ်လီၤနီၤ, ပမၤတၢ်လၢပှၤတဝၢကျါန့ၣ် ပဘၣ်သးစူၤနီၤ. တဘျီတခီၣ်န့ၣ်နီၤ, ပှၤအါဒံအါဂၤ တၢ်ထံၣ်အါဒံအါမျိုး တမ့ၢ်ထဲပှၤဂၤဘၣ်. တဘျီတခီၣ်န့ၣ် ပတၢ်ထံၣ်လီၤဆီစ့ၢ်ကီး ပအဲၣ်ဒိးလၢပတၢ်ထံၣ်န့ၣ် ပှၤဟံးန့ၢ်ပတၢ်ထံၣ်ကအိၣ်စ့ၢ်ကီး ဒီးပဆိကမိၣ်လၢပတၢ်ဘါကအိၣ်နီၤ, ဒီးပှၤဆိကမိၣ်လၢပှၤတၢ်ဘါကအိၣ်နီၤ. ဘၣ်မနုၤဃိလဲၣ် ပအဲၣ်ဒိးအဂ့ၤခဲလၢာ် ဒီးပဆိကမိၣ်လၢပတၢ်ဘါခဲလၢာ်တဘျီတခီၣ်န့ၣ်နီၤ. အဃိသတးန့ၣ်နီၤ ပတၢ်ထံၣ်မ့ၢ်လီၤဆီဒၣ်လဲာ်နီၤ, မ့မ့ၢ်ဝဲဒၣ်လၢပှၤတဝၢအတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်နီၤ, ပမၤသကိးတၢ်ကဘၣ်သ့နီၤ. တဘျီတခီၣ်န့ၣ်နီၤ, တဘျီတခီၣ်န့ၣ် ပကတဲဒ်လဲၣ် တၢ်ထံၣ်လီၤဆီဒၣ်ပှၤနီၤ, ဒီးတဘျီတခီၣ်န့ၣ်နီၤ ဒ်သိး တၢ်မ့ၢ်တလဲၤသးဘၣ်ဘျီးဘၣ်ဒါန့ၣ် ပပှံၢ်ထီၣ်တၢ်အိၣ်နာ်က့သ့နီၤ. အဝဲန့ၣ် မ့မ့ၢ်လၢပှၤတဝၢတၢ်လဲၤထီၣ်လဲၤထီအဂီၢ်န့ၣ် ပစဲးမၤသကိးတၢ်နီၤ, ဒ်န့ၣ်မ့ၢ်နီၤ, စဲးမၤသကိးတၢ် စဲးဝံသးစူၤလိာ်သး. ဘၣ်မနုၤဃိလဲၣ် ထီဘိန့ၣ်တမ့ၢ်လၢယတၢ်ဘၣ်ဘၣ်, ထီဘိန့ၣ်တမ့ၢ်လၢပှၤတၢ်ကမၣ်စ့ၢ်ကီးဘၣ်နီၤ, ခံခီယါပာ်မ့ၢ်နီၤ. အဝဲယဆိကမိၣ် ယဲမ့ၢ်နီၤ, ယဲန့ၣ် ယအဲၣ်ပှၤကလုာ် ယတအဲၣ်ပှၤကလုာ်ဂၤန့ၣ် ယတလိၣ်တဲပၠးသုလၢၤဘၣ်မ့ၢ်နီၤ, တလိၣ်ယတဲသုလၢၤဘၣ်, ယကပၠး မ့ၢ်အဝဲတဲဝဲဒၣ် opinion လီၤမ့ၢ်နီၤ, အဝဲတဲဝဲဒၣ်န့ၣ်အဘၣ်လီၤမ့ၢ်ဧါနီၤ, တတဲဝဲဒၣ်လၢနဘၣ်ဟံးန့ၢ်တၢ်ခဲလၢာ်ဘၣ်, တဲဒၣ်လၢပမၤလၢပှၤတဝၢ ပတမၤဒ်တၢ်ပှၤတဝၢအိၣ်ဘၣ်န့ၣ်နီၤ, အဝဲန့ၣ် ပဘၣ်မၤကွၢ်ဆိနီၤ, ပမၤတၢ်လၢပှၤတဝၢအိၣ်န့ၣ်နီၤ လီၤဘှံးထဲလဲၣ်နီၤ, ဘၣ်မနုၤဃိလဲၣ် နမၤသကိးတၢ်လၢပှၤခိၣ်သးဃံအါဖျၢၣ် ပှၤတၢ်ထံၣ်အါမျိုးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ နၤဒီးပှၤန့ၣ် ပှၤဂၤန့ၣ်လီၤဘှံးကိးဂၤဒဲးလီၤနီၤ. ဘၣ်သ့ၣ်သ့ၣ်ယကပၠးတ့ၢ်လံ ခါဆူညါ ယကပၠးအါဒၣ်ဒံး, တမ့ၢ်လၢ ယအဲၣ်ပှၤကလုာ်န့ၣ် ယပၠးသုဃိ သုမ့ၢ် validate ယၤ သုမ့ၢ်ပာ်ဂၢၢ်ပာ်ကျၢၤ သုမ့ၢ်ပာ်နီၣ်ယၤမးန့ၣ် ယအဲၣ်ပှၤကလုာ်တမ့ၢ်ဘၣ်မ့ၢ်နီၤ. သုတပာ်နီၣ်ဧါ, ပာ်နီၣ်ဂ့ၤတပာ်နီၣ်ဂ့ၤန့ၣ် ယတၢ်အဲၣ်ယပှၤကလုာ်ခါန့ၣ် ယကစဲးအဲၣ်လီၤ တုၤလၢယသံလီၤ. အန့ၣ်န့ၣ် ယအဲၣ်ဒိးတဲန့ၣ် နမ့ၢ်အဲၣ်နပှၤကလုာ်န့ၣ် အဲၣ်အလိၤလိၤယါန့ၣ်မ့ၢ်နီၤ, ဟးဃုထီၣ်တၢ်ကမဲာ် အါအါတဂ့ၤ. ဒီး နအဲၣ်အကျဲတဘိန့ၣ် တမ့ၢ်ထဲအဘၣ်ကတၢၢ်တဘိဘၣ်မ့ၢ်နီၤ. ပှၤလၢအဂၤ ပှၤအဲၣ်ဂၤမံၤဂၤမျိုး, အဝဲ ဘၣ်ဃးလၢ ယက့ၤန့ၣ် ယတဲအါဒီးအခိၣ်နၢ်အိၣ်တဂၤမ့ၢ်နီၤ, အဝဲ အကဲဝဲကီၢ်ရ့ၣ်ခိၣ်မ့ၢ်နီၤ, လၢကီၢ်ရ့ၣ်ခိၣ်အါဂၤကျါန့ၣ် မ့ၢ်ဝဲကီၢ်ရ့ၣ်ခိၣ်လၢယပာ်ကဲတဂၤအံၤလီၤ. အဝဲတဲယၤန့ၣ် ယတဲအီၤဖု အဝဲ ပယီၤန့ၣ် အကဲနဒုၣ်နဒါ, အတဲဝဲန့ၣ် အတဲယၤန့ၣ် ယတစံးဆၢနတၢ်သံကွၢ်ဘၣ်, နာ်က့ ယကတဲပၠးနၤယတၢ်ပာ်သး, အတဲယၤဒ်လဲၣ်န့ၣ် ယဒုၣ်ယဒါန့ၣ် မ့ၢ်ဝဲဒၣ် သုးမီၤစိရိၤ လၢမၤနၢၤအီၣ်ဃာ်ထံဖိကီၢ်ဖိကမျၢၢ် ဒီးပှၤကိးဂၤဒဲး လၢအကဲဝဲသုးမီၤစိရိၤအဂံၢ်အဘါလီၤ. အဖုၣ်ကတၢၢ် ဒီးအညီကတၢၢ် အရှဲကတၢၢ်လီၤမ့ၢ်နီၤ. အဃိန့ၣ် ပနၢ်ပၢၢ်လီၤမ့ၢ်နီၤ. ဒီးတနီၤနီၤန့ၣ် တဲဝဲဒၣ် ပဘၣ်ဆီၣ်ထွဲ ပတဘၣ်လဲၤ မၤဃုာ်မၤဘျးစဲ မၤပ့ၤပိာ်သးဒီး ပယီၤ ပယီၤ န့ၣ်ဘၣ် လၢ ယတသ့ၣ်ညါဘၣ်မ့ၢ်နီၤ, မ့ၢ်တၢ်ခဲအံၤန့ၣ်ဟီဒ်န့ၣ် ပဒိကနၣ်လၢတၢ်ခဲအံၤဟီဒ်န့ၣ် content လီၤဆီဆီမ့ၢ်နီၤ. အလီၢ်ဒၣ်ဝဲဒ်အဘါမ့ၢ်နီၤ. အဝဲ ပကတဲဒိ ယသိးယတီၢ်တၢ်မူအပူၤကွံာ် ဒ်သိး full support for NUG and D-Day အဝဲန့ၣ် ယ support ဘၣ်မနုၤဃိလဲၣ် အသု action န့ၣ် ကထီဒါက့ၤဝဲဒၣ် သုးမီၤစိရိၤမ့ၢ်နီၤ, ကထီဒါက့ၤဝဲဒၣ်သုးလၢအမၤနၢၤအီၣ်ဃာ်ဝဲဒၣ်ထံဖိကီၢ်ဖိကမျၢၢ် အတၢ်ဟူးတၢ်ဂဲၤန့ၣ် အဝဲသး တမ့ၢ် ယဆိကမိၣ်လၢယကနုာ်လီၤလၢ ပကြၢးနုာ်လီၤလၢအတၢ်ပၢတၢ်ပြးအပဒိၣ်ဒီးပကြၢးကဲထီၣ်အံၤ အတမံၤဃီတခါဃီ ယတၢ်ပာ်သးဒ်တမ့ၢ်ဒ်န့ၣ်ဘၣ်မ့ၢ်နီၤ, ယအဲၣ်ဒိးတဲန့ၣ် အဝဲန့ၣ် နာ်က့န့ၣ် ယအဲၣ်ဒိးတဲဆံးဆံးဃီဒ်န့ၣ် ပကြၢးနၢ်ပၢၢ် ပကြၢးသ့ၣ်ညါ အလီၤဆီမ့ၢ်နီၤ, တၢ်အလီၤဆီခံမံၤန့ၣ် တၢ်ခွဲးတၢ်ယာ် ဒီးတၢ်လံၣ်အီၣ်လီအီၣ်ပှၤ, ပမ့ၢ်ထံၣ်လၢတၢ်ခွဲးတၢ်ယာ်လၢ ပကမၤနၢၤပဒုၣ်ပဒါအဆိအချ့ကျဲတဘိန့ၣ် ပကြၢးဘျးသး လီၤခီပညီ န magazine နကျိတခိၣ်အ magazine အိၣ်ဝဲဒၣ် ဖျၢၣ် 10, လၢပှၤတဂၤအ magazine အိၣ်ဝဲဒၣ် အ magazine ကအိၣ်ဝဲဒၣ် 50, magazine တဘ့ၣ်န့ၣ် အကတြီဝဲဒၣ် 30 ဒီး 30, ဒ်သိးအတၢ်ဖျၢၣ် 20 န့ၣ် အမ့ၢ်ဟ့ၣ်ဆိနၤန့ၣ် နတပၢလီၤလၢနကျိချံ နဆဲးဒီး ခးသကိး အဝဲဒၣ်ကခးတဂၤဖျၢၣ် 30, ခးသကိးနခူခူန့ၣ် ဒုၣ်ဒါ တၢ်အၢတၢ်သီန့ၣ် ကလီၤပှီၢ်ချ့ဒိၣ်တစဲးန့ၣ် အတမ့ၢ်ဧါ, ယဆိကမိၣ်န့ၣ် အ make sense မ့ၢ်နီၤ, ဒီးဖဲနထံၣ်ဝဲဒၣ်ပှၤတဂၤန့ၣ် အကျိချံအိၣ်ဖျၢၣ် 50 န့ၣ် နတၢ်အိၣ် 10 လီၤ ကဟ့ၣ်နၤဖျၢၣ် 20 န့ၣ် ဟၢ ယမၤသကိးနၤတမုာ်ဘၣ်, အဝဲ ယတအဲၣ်ဒိး ဟံးနကျိချံဘၣ်, အဝဲန့ၣ်န့ၣ် ယတဲလၢအညီမ့ၢ်နီၤ, ယတဲလၢအညီကတၢၢ်လီၤန့ၣ် ယဆိကမိၣ်န့ၣ် ဖိသၣ်ခံတီၤသၢတီၤနၢ်ပၢၢ် ဒီးဘၣ်ဃးလၢတၢ်ခါန့ၣ်နီၤ ယအဲၣ်ဒိးတဲန့ၣ်နီၤ ပထံၣ်ဘၣ်ဒၣ်လၢပှၤကညီဖိအကျါန့ၣ် extremist အိၣ်ဝဲဒၣ်အါမးနီၤ, extremist န့ၣ်နီၤ အဝဲသ့ၣ်သးလီမၤလၢအကစၢ်ကျိာ်လီၤနီၤ, တၢ်ကရၢကရိအဂၤန့ၣ်နီၤ မ့မ့ၢ်ဝဲဒၣ် အဝဲန့ၣ် ပယီၤတၢ်ကရၢကရိလၢအထီဒါက့ၤပယီၤဒၣ်လဲာ်န့ၣ် နမၤသကိးတၢ်န့ၣ် အဝဲသ့ၣ်တဲဒၣ်လၢနီၤ နတသးလီနထံကီၢ်ဘၣ် နတဲနပှၤကလုာ်ဘၣ် အဝဲန့ၣ်အီၤဒ်န့ၣ် ကမၣ်မ့ၢ်နီၤ, ဘၣ်မနုၤဃိလဲၣ် လၢအခီၣ်ထံးလံၤလံၤနီၤ လၢအခီၣ်ထံးလံၤလံၤန့ၣ်နီၤ တၢ်ပၢၢ်ဆၢအိၣ်ထီၣ်န့ၣ် တၢ်ကဒုးဝဲဒၣ်သုးမီၤစိရိၤနီၤ, တၢ်ကဒုးဝဲဒၣ်သုးမီၤစိရိၤ ဒီးအဝဲန့ၣ် ကယၢပှၤလၢအထီဒါဒၣ်သုးမီၤစိရိၤန့ၣ် ပဖီၣ်လိာ်သးစုနီၤ, ဖီၣ်လိာ်သးစုန့ၣ် ဒ်သိးအဝဲတဲလီၤနီၤ, အဝဲန့ၣ် တမ့ၢ်လၢပှၤလဲၤနုာ်ဝဲဒၣ်လၢအပူၤဘၣ်နီၤ, မ့ၢ်ဝဲဒၣ်လီၤ အဒိဒ်သိး BGF ဟဲခးပှၤကညီမ့ၢ်ဧါနီၤ, ပယီၤမၤကၢ်လီၤ, ပယီၤတဲခးတထံၣ်ခးတထံၣ်နီၤ, အဝဲန့ၣ် BGF ကဲမတၤလဲၣ်, BGF သ့ၣ်အခိၣ်နၢ်ဆံၣ်သူးသ့ၣ်မတၤသ့ၣ်န့ၣ် တဘျီခါန့ၣ် ကဲလၢပှၤကညီအကျါလီၤမ့ၢ်ဧါနီၤ, အဃိသတးန့ၣ်နီၤ အဝဲန့ၣ်ပယီၤန့ၣ် အဝဲသ့ၣ်အခိၣ်နူာ်အိၣ်နီၤ, ကယၢပှၤလၢအကဒုးပှၤန့ၣ် အဝဲသ့ၣ်ဆီၣ်ထွဲဝဲလီၤ တခဲဘၣ် ကဲပှၤကညီကလၤဝါကလီၤသူတခဲဘၣ်နီၤ, အဃိသတးန့ၣ် ပဝဲစ့ၢ်ကီး ပကဘၣ်စမးစ့ၢ်ကီးနီၤ, ကယၢပှၤလၢအဆီၣ်ထွဲဝဲ sorry ကယၢပှၤလၢအဒုးဝဲဒၣ်သုးမီၤစိရိၤန့ၣ် ပကဘၣ်ဆီၣ်ထွဲ ပဘၣ်တဲ ဒုးစၢ်ခီ ဒုးစၢ်ခီ မ့ၢ်ဧါနီၤ, အဝဲန့ၣ်နီၤ တၢ်ထံၣ်လဲၤလိာ်ကမၣ်ဝဲဒၣ်တခါနီၤ ပထံၣ်ဒၣ်လၢနီၤ တဲဝဲဒၣ်လၢနီၤ နမ့ၢ်မၤသကိးဒၣ်လၢ NCA CRPH မနုၤမတၤန့ၣ်နီၤ နကဲဝဲဒၣ်နီၤ ပယီၤ အဝဲန့ၣ် ပကတဲတၢ်န့ၣ် နမၤသကိးတၢ်ဒီးပယီၤ NCA န့ၣ် မ့ၢ်နီၤ NCA န့ၣ် ကဲဒၣ်တၢ်ပာ်လီၤဝဲဒၣ် တၢ်ပတုာ်တၢ်ခးနီၤ တၢ်တခါန့ၣ် တကဲထီၣ်လိၣ်ထီၣ်နီတမံၤဘၣ် အဘျုးအဖှိၣ်တအိၣ်ဘၣ် အဃိသတးန့ၣ် NCA တခါန့ၣ် ပထီဒါကိးဂၤဒဲးမ့ၢ်ဧါ ပထီဒါလီၤနီၤ ဒီး CRPH န့ၣ် ကဲမတၤလဲၣ် CRPH န့ၣ် အဂၤလီၤဆီဆီတခါနီၤ အတကဲဝဲဒၣ် လံာ်ဃံဃာ်လၢပှၤကညီလဲၤနုာ်လီၤဆဲးလီၤ လံာ်ဃံဃာ်လၢပှၤကညီမၤဘၣ် CRPH အီၤဒ်န့ၣ် ကဲဒၣ်လၢပယီၤသုးမီၤစိရိၤဒၣ်ဝဲန့ၣ်နီၤ ထုးလီၤကွံာ်ဝဲဒၣ်နီၤ အဝဲန့ၣ် NLD အပဒိၣ်အဆၢကတီၢ်န့ၣ်နီၤ ပှၤဒုးအိၣ်ထီၣ်ဝဲဒၣ်ပဒိၣ် ပတဲတၢ်လဲၣ် ဂ့ၢ်ဂီၢ်အူကၢ်န့ၣ်တဖုလၢ အထီဒါက့ၤဒၣ်ပယီၤသုးမီၤစိရိၤနီၤ အဃိသတးန့ၣ်နီၤ ကယၢတၢ်ကရၢကရိန့ၣ်နီၤ ဃုသ့ၣ်ညါ မၤသ့ၣ်ညါနၢ်ပၢၢ်နီၤ တၢ်ကရၢကရိတဖုမၤမနုၤလဲၣ် လၢန့ၣ်တဖုမၤတမနုၤလဲၣ် တနၢ်ပၢၢ်ဘၣ်အီၤဒ်န့ၣ်နီၤ ဃံဃာ်ခဲလၢာ်နီၤ မ့ၢ်ဝံၤန့ၣ် တဲလီၤတၢ်န့ၣ် ဒ်သိးသ့ၣ်ညါတၢ်ခဲလၢာ် နာ်က့သ့ၣ်အီၤဒ်န့ၣ် တၢ်ကရၢကရိတခါတခါအဘၢၣ်စၢၤန့ၣ် ခွဲးတဘၣ်ဘၣ်နီၤ အဃိသတးန့ၣ်နီၤ ပဝဲပှၤကညီဖိန့ၣ်နီၤ ပကဘၣ်ဆၢထၢၣ်ဃူဃူဖိးဖိး ဒီးတကးဒံးဘၣ်နီၤ ကယၢပှၤလၢအထီဒါသုးမီၤစိရိၤန့ၣ် ပကဘၣ်ဆီၣ်ထွဲအီၤနီၤ အဝဲန့ၣ်နီၤ ပကဘၣ်ဆီၣ်ထွဲအီၤ အန့ၣ်မးန့ၣ် သုးမီၤစိရိၤကလီၤပှီၢ်ဝဲဒၣ်ချ့ချ့မ့ၢ်နီၤ အဃိန့ၣ် ပှၤလၢ ခီပညီဒီပုၢ်ဒီဝဲၢ်နီၤ မုၣ်အခွါလၢအတဲလီၤတၢ်သ့ၣ်တဖၣ်န့ၣ် လၢအ sound ဝဲဒၣ် very extremist တစဲးန့ၣ်မ့ၢ်နီၤ တၢ်မၤသးတသ့ၣ်ညါလီၤသးလၢကဲ extremist ဘၣ်န့ၣ်အိၣ် လီၤတဲဝဲဒၣ်လၢ ပပှၤကညီန့ၣ် ပကဘၣ်ဆၢထၢၣ်တဂၤလီၤ တဒူလီၤ. အဝဲန့ၣ်န့ၣ် လၢအလီၢ်ဒၣ်ဝဲန့ၣ်န့ၣ် အမ့ၢ်ယဲ, ခီပညီနီၤ, ပကဘၣ်ဆၢထၢၣ်ကျၢၤကျၢၤလၢပကစၢ်ပသနၢၣ်ဒၣ်ဝဲန့ၣ် ဘၣ်ဆၢထၢၣ်ကျၢၤ, နာ်က့န့ၣ် ဖဲတၢ်ဂံၢ်ဘါလၢအဂၤအိၣ်ဖဲပဃၢၤခါန့ၣ်, ဖဲအပာ်ဖှိၣ်တဝးသ့ဂၤန့ၣ် ပကြၢးပာ်ဖှိၣ်လီၤနီၤ. ဖဲတၢ်ဂံၢ်ဘါအိၣ်လီၤနၤ အိၣ်ခီလီၤလီၤလံန့ၣ် နမ့ၢ်တပာ်ဖှိၣ်ဘၣ်နအိၣ်လီၤနအီပီလီၤမးနီၤ, နအီပီဒီး ကတၢၢ်ဖဲန့ၣ်လီၤ. အဃိန့ၣ် ယအဲၣ်ဒိးတဲန့ၣ် တၢ်တဲအိၣ်ဝဲအိၣ်ဝဲဒၣ်တခါမးနီၤ. အဝဲ ခဲခဲအံၤသုဆိကမိၣ်လၢ တနီၤနီၤန့ၣ် တဲဝဲဒၣ်လၢ ပတကြၢးမၤသကိးတၢ်တကြၢးအန့ၣ်နီတမံၤဘၣ်, မၤဘၣ်ထွဲသးဒီးပှၤအဂၤနီတဖုနီတမံၤဘၣ်န့ၣ်, ယကတဲဆိကတၢၢ်ဖဲပကီၢ်ပူၤလီၤနီၤ. ပကီၢ်ပူၤန့ၣ် တနီၤနီၤန့ၣ် ကဒဲကဒဲမးန့ၣ် တအဲၣ်ဒိးမၤစၢၤလိာ်သးဘၣ်အိၣ်န့ၣ်, ကလုာ်ဒူၣ်ဖိလၢအဂၤန့ၣ် ဟဲမၤစၢၤဘၣ်. အဝဲန့ၣ် သုဆိကမိၣ်လၢ အိၣ်လၢကီၢ်ချၢဒီးထံၣ်တၢ်ခဲလၢာ်တဂ့ၤ. တၢ်လၢယတတဲ, ယတဲတသ့ဘၣ်ဒီး ဖုခိၣ်ဖိနၢ်တဲတသ့ဘၣ်သ့ၣ် အမၤသးအိၣ်ဒီဒူၣ်တၢ်လီၢ်ခံန့ၣ်လီၤ. အဃိန့ၣ် တမ့ၢ်ထဲ နီၢ်နီၢ်န့ၣ် ကလုာ်ဒူၣ်အဂၤန့ၣ် တမ့ၢ်တၢ်ကီဘၣ်, ကီဝဲဒၣ်လၢပကဒဲကဒဲန့ၣ် အကကန့ၣ်မးနီၤ. တၢ်ဂ့ၢ်ကီ ကီကဒါအံၤလၢပကဒဲကဒဲခါန့ၣ်န့ၣ် ပမ့ၢ်တဲန့ၣ် အကထီထီၣ်လီၤ. တၢ်တဲအိၣ်ခါန့ၣ် ပှၤ ဒီဖိပၢ်ခံဂၤ အပၢ်န့ၣ် မၤ barbecue ဝဲ, ကၢ်အီၣ်ကျီညၣ် ထိးညၣ် ဆီညၣ် ကၢ်အီၣ်ဒီဒူၣ်ဒီထၢန့ၣ် ကကိးဝဲဒၣ်အ neighbor မးလီၤ. ပှၤလၢအိၣ်လၢဟံၣ်ခီၣ်ထံးသ့ၣ်တဖၣ်န့ၣ် ဒီပုၢ်ဒီဝဲၢ်ဆွေမျိုးသ့ၣ်န့ၣ်, နာ်က့အဖိမုၣ်န့ၣ် အမၢအဖိမုၣ်လဲၤကွဲပှၤတမှံၤ, လဲၤကွဲဝဲဒၣ်ဒီပုၢ်ဒီဝဲၢ်ဟံၣ်ခီၣ်ထံးသ့ၣ်န့ၣ်, အဖိမုၣ်လဲၤလီၤန့ၣ် တကွဲလၢဟဲအီၣ်သကိးတၢ်ဘၣ်. တဲဝဲဒၣ်လၢသးပၢ်ဟံၣ်အူအီၣ်လံ, သးပၢ်ဟံၣ်အူအီၣ်လံ, ဟဲမၤစၢၤတက့ၢ်, ဟဲမၤစၢၤ, ဝံသးစူၤဟဲမၤစၢၤတက့ၢ်. အဟံၣ်ခီၣ်ထံးဒီပုၢ်ဒီဝဲၢ်န့ၣ် ဒ်သိး အဝဲ နၢ်တဟူတၢ်လိၤလိၤဘၣ်လိၤလိၤ, နၢ်မ့ၢ်နၢ်ပၢၢ်လီၤတံၢ်ဧါတလီၤတံၢ်ဧါ, အလဲၤသးယါန့ၣ်မးလီၤ. လီၤပှၤလၢအိၣ်တၢ်လီၢ်ယံၤန့ၣ် နၢ်ဟူန့ၣ် ဟဲစံၣ်ဖှိၣ်ညါဒီဒူၣ်နီၤ, ပှၤလၢအိၣ်လၢတမ့ၢ်အဆွေမျိုးဘၣ်နီၤ, တမ့ၢ်ဒီပုၢ်ဒီဝဲၢ်အိၣ်လၢဟံၣ်ခီၣ်ထံးန့ၣ်ဘၣ်, ဟဲစံၣ်ဒီဂီၢ်နီၤ, ဟဲစံၣ်ဒီဂီၢ်လီၤဒီး အဝဲ အဖိမုၣ်ဟဲက့ၤကွဲန့ၣ် လီၤအပၢ်ထံၣ်တဲ, ဝ့ၢ်ဒီးဖိမုၣ်, နဟဲက့ၤကွဲဘၣ်စဲ ယတသ့ၣ်ညါနီတဂၤမးတဲဝဲ, နလဲၤကွဲဘၣ်ညီကမၣ်လံဧါသဲ. လီၤအဖိမုၣ်န့ၣ် နံၤကမှံအီၣ်လၢကွၢ်ဒီးပၢ်မဲာ်လီၤတဲ, ပၢ်ဧၢတဲ, ပှၤတသဲန့ၣ် ကြၢးလၢ ပဒုးအီၣ်ဒုးအီ, ပတူၢ်လိာ်မုာ်အီၤလၢပတၢ်အိၣ်မူပူၤ လၢပတၢ်တူၢ်လိာ်တမှံၤ တူၢ်လိာ်ခီဆၢအီၤမးနီၤ, အဝဲ အသုကြၢးဒီးပတၢ်တူၢ်လိာ်မုာ်သပှၢ်ကတၢၢ်လီၤမးနီၤ, ပှၤတသဲန့ၣ်. လီၤအပၢ်တဲဘၣ်မနုၤဃိလီၤ ဖိမုၣ်, တဲဒီး လီၤတဲပၠးအံၤဝဲဒၣ်န့ၣ်နီၤ, ဖဲသးနမၢသးလဲၤကွဲအီၣ်မ့ၤ, နမၢသးလဲၤကွဲအီၣ် ပှၤလၢဟံၣ်ခိၣ်ဟံၣ်ဃၢၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်န့ၣ်, အဝဲ သးတလဲၤကွဲအီၣ်လၢ သးတလဲၤတဲလၢဟဲအီၣ်တၢ် ဟဲအီၣ်သကိးတၢ်တဝၤဘၣ်နီၤ, နလဲၤတဲဝဲလၢ ပဟံၣ်န့ၣ်အူအီၣ်ဒီးဟဲမၤစၢၤ သးပၢ်လိၣ်တၢ်မၤစၢၤန့ၣ်, ပှၤလၢဟံၣ်ခီၣ်ထံးန့ၣ် ပာ်နၢ်တအၢသး, ဒီးပှၤလၢအဟဲအသူၣ်အိၣ်သးအိၣ်နၤသပှၢ်ကတၢၢ်န့ၣ် တမ့ၢ်ပှၤလၢအိၣ်လၢနဟံၣ်ခီၣ်ထံးန့ၣ်ဘၣ်, နအိၣ်လၢယံၤလၢနၤ, ယတဲဒ်န့ၣ်န့ၣ် သုနၢ်ပၢၢ်လီၤမးနီၤ. အဃိန့ၣ်န့ၣ် ဟးအါထီၣ်ကြီကီတဂ့ၤမးနီၤ လၢပတဘၣ်မၤသကိးတၢ်ဒီးကလုာ်ဒူၣ်သ့ၣ်တဖၣ်ဘၣ်တဂ့ၤ. တၢ်တခါန့ၣ်န့ၣ် အဝဲ ခီပညီ သုမ့ၢ်ဆိကမိၣ်လၢသုတဲတၢ်ဘၣ်လံ ယနၢ်ပၢၢ်လီၤမး, အဝဲသုတထံၣ်ဘၣ်လၢသုမဲာ်ဘၣ်ဒီး အဝဲခဲအံၤယတဲပၠးသုလံမးနီၤ. တၢ်ဂ့ၢ်ကီသပှၢ်ကတၢၢ်န့ၣ် တမ့ၢ်လၢ ကလုာ်ဒူၣ်အဂၤယဲဘၣ်နီၤ, ပခီၣ်ထံးလီၤ ပဟံၣ်ခီၣ်ထံးတစဲးန့ၣ်လီၤမးနီၤ. နကွၢ် ယကတဲဒိအံၤ ဖဲနီၣ်ဝ့န့ၣ် အိၣ် ပှၤအိၣ် က့ၤလီၤလၢကီၢ်ပူၤဒီး မံၤတဖျၢၣ်လီၤ. ဟးမၤနၢၤထံဖိကီၢ်ဖိကမျၢၢ်လီၤ. တၢ်ဂ့ၢ်ကဲအပှၢ်တၢၢ်လၢဟဲကစံၣ်ဖျိး ပှၤကန့ၣ်အိၣ်နီၤ. ယအဲၣ်ဒိးတဲန့ၣ် ဒီးလၢ တမ့ၢ်ထဲနီၣ်ဝ့ဘၣ် Sweden နာ်က့နီၤ, က့ၤလီၤလၢန့ၣ် လၢခိၣ်နၢ်ခီၣ်ထံး မၤအီၣ်ကစၢ်နီတဂၤတၢ်ကဲဘျုး ဖဲတၢ်အသၣ်အီၤ တၢ်ဘၣ်အီၤ ခါန့ၣ် မၤလီၤဆၢကတီၢ်မ့ၢ်ဘၣ်ဒီး အိၣ်ခူသူၣ်အိၣ်ဘှ့ၣ်နီၤ မၤလီၤမၢ်မံၤ. အဃိန့ၣ်န့ၣ် တၢ်ကန့ၣ်န့ၣ် အကဲပကဒဲကဒဲလီၤမးနီၤ, အတကဲကလုာ်အဂၤဘၣ်. ဒီးပာ်ကဖၢလီၤပသးလၢဟီၣ်ခိၣ်ကပ့ၤအိၣ်လဲၣ်ထဲလဲၣ်န့ၣ် ထဲလဲၣ် ဒီးဟံၣ်ဖးဒိၣ်အမ့ၢ် ကျိၣ်စ့အိၣ်ထဲလဲၣ်န့ၣ် အဝဲလီၤမဲာ်ဆှးတပှၢ်နီၤ, လီၤမဲာ်ဆှးညါ. အဝဲန့ၣ်န့ၣ် အန့ၣ်န့ၣ် နီၢ်နီၢ်ယဲယကဲပှၤတဂၤလၢယတဲအါန့ၣ်မးနီၤ, တၢ်တခါန့ၣ်တုၤလၢ ယကီၢ်န့ၣ်မးနီၤ, ယတတဲဒံးဘၣ်, ဒီးယတမၤဖျါလၢအမျးကယၤပှဲၤပှဲၤဒံးဘၣ်. ဘၣ်မနုၤအဃိလဲၣ်န့ၣ် ပှၤလၢအကနၣ်တၢ်န့ၣ် အသ့ၣ်ညါလီၤသးလီၤ. အဝဲန့ၣ်န့ၣ် ကြၢးလၢ ခီပညီ ထံကီၢ်တဘ့ၣ်လၢပအိၣ်န့ၣ် အတၢ်သိၣ်တၢ်သီသ့ၣ်နီၤ, အတၢ်ဘျၢနီၤ, ဒီးပတၢ်ခွဲးတၢ်ယာ် ဒ်သိး ထံဖိကီၢ်ဖိကမျၢၢ်တဂၤန့ၣ် ပသ့ၣ်ညါက့ၤ, နမ့ၢ်အဲၣ်ဒိး challenge ပှၤသးစၢ်ဒ်သိး ပှၤဒီး န challenge သ့မးနီၤ. အဝဲန့ၣ်န့ၣ် နကထံၣ်ဘၣ်ဝဲဒၣ် ကညီဖိသးစၢ်လၢကီၢ်ချၢခဲကဲအံၤန့ၣ် အရီၢ်မၤသးဒ်လဲၣ်မးနီၤ. အတဒ်သိး 2010 2000 လၢၤဘၣ်မးနီၤ. တကဲန့ၣ် 2021 2022 ကနုာ်လီၤလီၤ. ပှၤသးစၢ်အပတီၢ်ခဲခဲအံၤဒီး ပှၤသးစၢ်အပတီၢ်လၢညါန့ၣ် အကိၢ် အခုၣ်ဧါနီၤ, အခၣ်အဆၢန့ၣ် သုကသ့ၣ်ညါဘၣ်မးနီၤ. အဃိန့ၣ် ပှၤလၢက့ၤမၤနၢၤအီၣ်ထံဖိကီၢ်ဖိကမျၢၢ်လၢထံလီၢ်ကီၢ်ပူၤန့ၣ်မးနီၤ, အဆၢကတီၢ်န့ၣ် ကဘၣ်ဘူးထီၣ်လံမးနီၤ, လၢသုကဘၣ်ဟ့ၣ်လီၤယသုကမၣ်. အဝဲန့ၣ် ယအဲၣ်ဒိးတဲဆိပှဲၤပှဲၤန့ၣ် အဃိန့ၣ်နီၤ, လၢအလီၢ်ခံကတၢၢ်န့ၣ် ယအဲၣ်ဒိးပာ်ဖျါလၢ ပကဲသးစၢ်လၢထံချၢကီၢ်ချၢန့ၣ် ပတၢ်ထံၣ်န့ၣ် တမ့ၢ်ပလီၢ်ကီ ပကစၢ်ထံ ပကစၢ်ကီၢ် ထံသဘျ့ကီၢ်သဘျ့န့ၣ်နီၤ, ပမ့ၢ် approach ပှၤကညီလၢ extremist way န့ၣ်မးနီၤ, လၢ extreme လၢ ပတၢ်န့ၣ်ဘၣ်လဲၤလဲၤလီၤ, ပတၢ်န့ၣ် ပကျဲတဘိအံၤလီၤမးနီၤ, အဂ့ၤကတၢၢ်လီၤ အဘၣ်ကတၢၢ်လီၤ, ဒီးပလဲၤပလဲၤတဂၤ ထံလီၢ်ကီၢ်ပူၤ ပကညီသူၣ်ဘီၣ်သးစၢ် ပကညီသရၣ်သမါ ကညီခိၣ်နၢ်နီၤ, ပတရ့လိာ်မုာ်လိာ် ပတမၤဃုာ်နီတမံၤ ပတၢ်ဘၣ်ထွဲတအိၣ်နီတမံၤန့ၣ် မ့ၢ်ဆိကမိၣ်လၢအဘၣ်ကတၢၢ်အဂ့ၤကတၢၢ်န့ၣ် ဘၣ်ဆိကမိၣ်ထံတဂီၤဒီးမးနီၤ. အဝဲန့ၣ် ဒ်သိး ကညီဖိ ဆူကညီဖိတဂၤ ကဲဒၣ်ပတၢ်တဲဟ့ၣ်ပလီၢ်လိာ်သးလီၤမးနီၤ. ယအဲၣ်ဒိးတဲဆိပှဲၤပှဲၤန့ၣ်မးနီၤ. Okay နီၤ, အဃိသတးန့ၣ် လၢအဝဲတဲဒၣ်လၢအပူၤကွံာ်ဒ်လဲၣ်ဒ်လဲၣ်အံၤတသ့ၣ်ညါဘၣ်, ပကနၣ်ဝဲဒၣ် context တခါအံၤဒီး ပတဲဝဲဒၣ်တခါအံၤနီၤ. ဒီးဖဲအံၤန့ၣ်နီၤ အဝဲန့ၣ် ဒ်ခိးဒဲး The people of Kawthoolei and those who stand support fight for Kawthoolei freedom are Kawthoolei patriot, not extremist နီၤ. အဝဲတတဲဝဲဒၣ်လၢပအဲၣ်ပပှၤကလုာ်န့ၣ် ပကဲ extremist ဘၣ်. အဝဲတဲဝဲဒၣ်လၢနီၤ ပအဲၣ်ပပှၤကလုာ်လီၤ, ဘၣ်ဆၣ်ပတအဲၣ်ဒိးမၤသကိးတၢ်ဒီးကလုာ်အဂၤ, ကလုာ်အဂၤဘၣ်, ပတအဲၣ်ဒိးဆီၣ်ထွဲဒၣ်ပှၤလၢအဒုးဝဲဒၣ်သုးမီၤစိရိၤဘၣ်, ပအဲၣ်ပထံၣ်ထဲလီၤ ပကစၢ်လီၤ ပကဆၢထၢၣ် ပကဒုးပတၢ်လီၤနီၤ, တမၤဃုာ်ပှၤဂၤနီတဂၤဘၣ်. တၢ်ဝဲန့ၣ် ပှၤကိးဝဲဒၣ် extremist, extremist နီၤ. ဒီးတၢ်လၢ extremist န့ၣ်နီၤ အဝဲန့ၣ် တၢ်လၢအတလၢခၢး တၢ်ခါန့ၣ် ပတဲလၢအတလၢခၢး အဒိနီၤ, ပအဲၣ်ပပှၤကလုာ်န့ၣ်မ့ၢ်တၢ်ဂ့ၤ, ဘၣ်ဆၣ်ဒီးနီၤ ခီဖျိလၢပအဲၣ်ပပှၤကလုာ်အဃိ ပမ့ၢ်သးဟ့ကလုာ်ဂၤ ဒီးပမ့ၢ်အဲၣ်ဒိးမၤသံမၤဝီကလုာ်ဂၤန့ၣ် ကဲဒၣ် extremist. ယဟ့ၣ်အဒိလီၤမးနီၤ. အဒိနကွၢ်ဝဲဒၣ်လၢအဝဲန့ၣ် မုၢ်ထီၣ်တၢ်ခၢၣ်သးန့ၣ်နီၤ ISIS သ့ၣ်တဖၣ်န့ၣ် တၢ်ကိး extremist ဘၣ်မနုၤဃိလဲၣ်, အဝဲသ့ၣ်တအဲၣ်အပှၤကလုာ်ယၤ, အဲၣ်ဝဲလီၤနီၤ, အဲၣ်ဝဲအပှၤကလုာ် အဲၣ်ဝဲအတၢ်ဘူၣ်တၢ်ဘါတုၤဒၣ်လဲာ် အထံၣ်ဝဲဒၣ်လၢ ကလုာ်ဂၤတၢ်ဘူၣ်တၢ်ဘါအဂၤန့ၣ် ပကဘၣ်မၤသံကွံာ်ခဲလၢာ်နီၤ, တဂ့ၤဘၣ် တထဲသိးပှၤဘၣ် ပတမၤသကိးဘၣ်, အဝဲန့ၣ်နီၤ extremist အဃိသတးန့ၣ်နီၤ ပလီၢ်သုသးနီၤ တၢ်လၢပကဲဝဲဒၣ်ခိၣ်နၢ်န့ၣ်နီၤ, ပကဲဝဲဒၣ်ခိၣ်နၢ်မ့ၢ်ပဒုးတၢ်လၢနီၤ တၢ်မ့ၢ်တၢ်တီအဂီၢ်န့ၣ် တမ့ၢ်ထဲလၢပကဘၣ်ဒုးလၢပပှၤကလုာ်အဂီၢ်ဘၣ်, ပကဘၣ်ဒုးဝဲဒၣ်ကယၢပှၤလၢနီၤ အဘၣ်ကွၢ်ဆၢၣ်မဲာ်ဝဲဒၣ် တၢ်တမ့ၢ်တတီနီၤ, ဒီးတမ့ၢ်လၢယတဲလၢပကဘၣ်လဲၤဟ့ၣ်လီၤပသုးမုၢ်သံၣ်ဘိဘၣ်နီၤ. ခဲအံၤန့ၣ်နီၤ လၢကီၢ်ပယီၤပူၤန့ၣ် PDF လၢအကဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ကပာ်ဃုာ်ဒီးပယီၤစ့ ချင်းသ့ၣ် ကချ့ၣ် ကယား ခဲလၢာ်ခဲဆ့လီၤနီၤ. ကီၢ်ပယီၤဖဲအံၤန့ၣ် ခဲအံၤန့ၣ် နဃုပှၤလၢအကဲပယီၤအသွံၣ်ဆ့ဆ့န့ၣ် တမ့ၢ်လၢကဘၣ်စ့ၢ်ကီးဘၣ်နီၤ. ဘၣ်ဆၣ်ဒီးနီၤ ပှၤသ့ၣ်တဖၣ်ဒိၣ်ထီၣ်လၢအဝဲန့ၣ် ပယီၤဒိၣ်စိသနူဖီလာ် ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်လၢသုးမီၤစိရိၤဝဲအံၤအမိၢ်လံၤမိၢ်ပှၢ်ဒီးဒုးဝဲနီၤ, ဒုးဝဲန့ၣ်နီၤ ပဆီၣ်ထွဲအီၤန့ၣ် မ့ၢ်တၢ်ဂ့ၤလီၤ. ပဖီၣ်လိာ်စုပမၤသကိးတၢ်ဒီးအီၤန့ၣ် မ့ၢ်တၢ်ဂ့ၤလီၤ. ဘၣ်မနုၤဃိလဲၣ်နီၤ, ဒ်သိးအဝဲတဲမုၢ်ကၢၢ်လီၤနီၤ, ကျိချံမ့ၢ်အိၣ်ဝဲဒၣ်အဖျၢၣ် 20 အဝဲကျိချံအဂၤအဖျၢၣ် 30 ပမ့ၢ်ဒုးဖှိၣ်ဝဲဒၣ်ပှၤတဖုအံၤဒီး သံမ့ၢ်အါန့ၣ်တဂ့ၤယၤနီၤ, ဒီးမ့ၢ်လီၤပှီၢ်ချ့န့ၣ် တဂ့ၤလၢပှၤကိးဂၤဒဲးအဂီၢ်ယၤနီၤ. အဃိသတးန့ၣ် ယထံၣ်ဒၣ်ပှၤကညီကျါန့ၣ် extremist အိၣ်ဒီဒူၣ်တုၤဒၣ်လဲာ်လၢနီၤ, နတဲပယီၤကျိာ်န့ၣ် အဆိကမိၣ်ဝဲဒၣ်လၢနတအဲၣ်နပှၤကလုာ်လၢၤဘၣ်နီၤ. တဘျီန့ၣ်ဝဲတဲယၤလၢ နတဲန့ၣ်တဲပယီၤကျိာ်တဂ့ၤ ကွဲးပယီၤကျိာ်တဂ့ၤ တဲဝဲဒၣ်နီၤ. အဃိသတးန့ၣ် ပအဲၣ်ပပှၤကလုာ် ပတဲပကျိာ်ဘၣ် ပအဲၣ်ပကျိာ် ဘၣ်ဆၣ်ဒီးနီၤ ပမ့ၢ်တနၢ်ပၢၢ်ပှၤကျိာ်န့ၣ် ပ stupid လီၤ. ပလဲၤလၢပှၤကျါ ပတကျၢၤနီတမံၤဘၣ် ဒီးပကဲထီၣ်က့ၤမတၤဒ်လဲၣ်. ပှၤမၢပဆၢထၢၣ် ပဆၢထၢၣ် ပှၤမၢပဆ့ၣ်နီၤ ပဆ့ၣ်နီၤ တဘူၣ်တၢ်နီတမံၤဘၣ် ဟးထီၣ်ဟံးချၢမးတဘူၣ်ဘၣ် ဘၣ်ယိၣ်လၢမူခိၣ်ကလီၤပှီၢ်နီၤ. အဃိသတးန့ၣ်နီၤ တၢ်လၢပအဲၣ်ပပှၤကလုာ်န့ၣ် ပဘၣ်အဲၣ် ပဘၣ်ပာ်ကဲ ပပှၤ ပကျိာ်ပလုၢ်ပလၢ်ထုသနူ ဘၣ်ဆၣ်ဒီး ပကဘၣ်မၤလိစ့ၢ်ကီးပှၤကလုာ်ဂၤအကျိာ် ပဘၣ်ကျၢၤဝဲဒၣ်ပှၤကလုာ်ဂၤအကျိာ် ဒိးန့ၢ်ဒံးပှၤကလုာ်ဂၤ ဒ်သိးပမ့ၢ်လဲၤတဲယၤန့ၣ် ပဘျံးခိၣ်ဘျံးခံအီၤကသ့နီၤ. အဝဲန့ၣ်နီၤ ပှၤတ တၢ်ထံၣ်ကန့ၣ်တအိၣ်ဘၣ်နီၤ, extreme မ့ၢ်တုၤဒၣ်လဲာ်လၢနီၤ ပဘၣ်တဲပှၤကညီကျိာ်တခါလီၤ, ပကဘၣ်ကွဲးပှၤကညီကျိာ်တခါလီၤ, ပှၤဂၤကျိာ်ပတဘၣ်မၤလၢာ်နီတစဲးဘၣ်နီၤ, အဝဲန့ၣ်နီၤ extreme မ့ၢ်မ့ၢ်နီၤ, အဃိသတးန့ၣ် ဒ့ခွါတဂၤအံၤန့ၣ် လၢခီၣ်ထံးစံးတၢ်န့ၣ် လၢအပူၤကွံာ် အဝဲဟူးဂဲၤဖးယံာ်လံနီၤ, ယတမံၤန့ၣ်နီၤ ယထံၣ်ဝဲဒၣ်လၢအဝဲသူၣ်အိၣ်သးအိၣ်ဝဲဒၣ်နီၤ, ဟ့ၣ်လီၤသးလၢက့ၤလီၤမၤစၢၤတၢ်နီၤ, က့ၤလီၤလၢအကစၢ်ထံလီၢ်ကီၢ်ပူၤနီၤ, ဘၣ်ဆၣ်ဒီးလၢအပူၤကွံာ်န့ၣ် အဝဲအတၢ်ထံၣ်န့ၣ် လီၤဆီစဲးခဲအံၤန့ၣ် နကထံၣ်ဘၣ်ဝဲဒၣ် အဝဲမၤသကိးတၢ်လၢခိၣ်နၢ်ဒီးလဲၤထီၣ်က့ၤလီၤဒီးတၢ်ထံၣ်တၢ်နၢ်ပၢၢ်သ့ၣ်ခီလဲၤထီၣ်နီၤ, အဃိသတးန့ၣ် အဝဲတၢ်ထံၣ်စ့ၢ်ကီးနီၤ အဝဲန့ၣ် အပတီၢ်ထီထီၣ်မ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပမ့ၢ်အဲၣ်ထဲပပှၤကလုာ်ဒီး ပမ့ၢ်ကွၢ်ထဲလီၤပကစၢ်ထၢၣ်ပူၤန့ၣ် ပတလီၤဆီစ့ၢ်ကီးလၢအဝဲန့ၣ် ပယီၤကလုာ်ဒူၣ်ဒိၣ်စိဘၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်န့ၣ် အဲၣ်ထဲလီၤအကစၢ်သးလီၤ, တခဲဝဲပှၤဂၤဘၣ်, လၢတၢ်န့ၣ်အဃိန့ၣ် ကီၢ်ပယီၤဝဲအံၤန့ၣ်နီၤ ဟးဂူာ်ဟးဂီၤလီၤမုၢ်လီၤပှီၤဝဲဒၣ်လၢတၢ်ဝဲန့ၣ်အဃိ, ဒီးပမ့ၢ်အဲၣ်ဒိးဒုးဝဲဒၣ်နီၤ တၢ်လၢအတတီတလိၤဝဲအံၤ, ဒီးပမ့ၢ်မၤပိာ်ထွဲတၢ်တတီတလိၤဝဲအံၤ တမံၤဃီဒီး ပလီၤဆီမတၤဒ်လဲၣ်နီၤ, ပကဲထီၣ်ဝဲဒၣ်အဝဲန့ၣ် ပကဲထီၣ်ဝဲဒၣ်တၢ်တမံၤဃီဒီးအဝဲသ့ၣ်လီၤမ့ၢ်ဧါ, အဃိသတးန့ၣ်နီၤ တၢ်လၢပဒုးဝဲဒၣ်နီၤ အဝဲန့ၣ် တၢ်လၢပဒုးဝဲဒၣ်တၢ်ခံန့ၣ် ပကဘၣ်ကဲဝဲဒၣ်တၢ်ကပီၤနီၤ, တၢ်ကပီၤန့ၣ်မၤနၢၤတၢ်ခံနီၤ, အဃိသတးန့ၣ် လၢအဝဲသ့ၣ်ဒုးနဲၣ်ဖျါထီၣ်တၢ်အဲၣ်တကဲအလီၢ် လၢအဝဲသ့ၣ်နီၤ ပာ်ဖျါထီၣ်အတၢ်ထံၣ်တၢ်ပာ်သးလဲၢ်လဲၢ်တကဲအလီၢ်န့ၣ် ပဝဲပှၤကညီပဘၣ်ပာ်ဖျါထီၣ်ဝဲဒၣ်လၢပပတီၢ်ထီန့ၢ်ဒံးအဝဲသ့ၣ်နီၤ, ပသူၣ်စူၤသးစူၤန့ၢ်ဒံးအဝဲသ့ၣ် ပမၤသကိးတၢ်ဒီးကလုာ်ဂၤသ့နီၤ, အဝဲန့ၣ်နီၤ ကပာ်ဖျါထီၣ်ဝဲဒၣ်ပအိၣ်ဒီးအဝဲန့ၣ် class မ့ၢ်နီၤ. Something he's stupid. Who? နမၤသကိးတၢ်ဒီးပှၤမ့ၢ်တသ့န့ၣ် နကိာ်အိၣ်ကသ့ဒ်လဲၣ်နီၤ. အဃိသတးန့ၣ် အဘူးကတၢၢ်နီၤ ပမၤသကိးတၢ်လၢပကစၢ်ကဒဲကဒဲတဘျီတခီၣ်မးန့ၣ်နီၤ ပမၤတသ့ဘၣ်နီၤ, လၢပှၤကညီကဒဲကဒဲကျါနီၤ ပတၢ်ထံၣ်တလီၤပလိာ်ဘၣ်နီၤ, မ့ၢ်ဝံၤအီၤဒ်န့ၣ် မၤဃုာ်လိာ်သးတကဲလၢၤဘၣ် ဒ်န့ၣ်သ့ၣ်အိၣ်ထီၣ်ဒ်နီၤ, အဃိသတးန့ၣ်နီၤ ပကစးထီၣ်ဆိဝဲဒၣ်လၢပသဝီပူၤနီၤ, တၢ်ထံၣ်တၢ်နၢ်ပၢၢ်သ့ၣ်မ့ၢ်လီၤဆီဒၣ်လဲာ်နီၤ, အဝဲန့ၣ်ကျဲးစၢးဒီးအဝဲန့ၣ် ပာ်သးလဲၢ်လဲၢ်ထီၣ်ထီၣ်နၢ်ပၢၢ်လိာ်သးဒီး ပတဲဒ်လဲၣ် တၢ်တဲအါမ့ၢ်အိၣ်ဒၣ်လဲာ် စဲးမၤသကိးတၢ်နီၤ, ဘၣ်မနုၤဃိလဲၣ် တၢ်တဲအါအိၣ်အဃိတၢ်လဲၤထီၣ်လဲၤထီအိၣ်လီၤနီၤ, တၢ်တဲအါမ့ၢ်တအိၣ်ဘၣ် ပှၤကိးဂၤဒဲးအခိၣ်နူာ်မ့ၢ် stupid တဖျၢၣ်ဃီန့ၣ် တၢ်လဲၤထီၣ်လဲၤထီတအိၣ်ဘၣ်မ့ၢ်နီၤ. ပှၤတနီၤတသူက့ၤအကျိာ်လၢၤဘၣ်, ခီသရၣ်မုၣ်ဖးက့ၤအကျိာ်မးတဘၣ်တခီဘၣ်နီၤ, အမ့ၢ် အဝဲန့ၣ်မ့ၢ် အဃိသတးန့ၣ် ပကဘၣ်သိၣ်လိ ပကဘၣ်ဒုးနၢ်ပၢၢ်ဒုးဖးက့ၤနီၤ, နာ်က့ ပှၤဒ်သိးယၤ ယတဲယကျိာ်ဘၣ်ယကွဲးဘၣ်နီၤ, ဒီးယတဲပယီၤကျိာ်ဘၣ် ယတဲကလီၤအကျိာ်ဘၣ်, ဒီးယမ့ၢ်သူကလုာ်ဂၤကျိာ်လၢတၢ်ဂ့ၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤ ယပှၤကလုာ်အဂ့ၢ်ကျိၤလၢပှၤဂၤဒီး ပှၤမ့ၢ်ဟဲတဲယၤလၢတဲကလုာ်ဂၤကျိာ်တဂ့ၤဒီး ပှၤတဂၤဝဲန့ၣ် အခိၣ်နူာ်ဒ်အဝဲန့ၣ် အခိၣ်နူာ်အ cell တအိၣ်ဘၣ်, ခိၣ်နူာ်တမၤတၢ်ဘၣ်. Okay နီၤ, အဝဲန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, အဝဲအံၤလီၤနီၤ, ပဆိကမိၣ်ဒ်န့ၣ် ပကနၣ်ဒီး ပကတဲဒ်လဲၣ်, ကနၣ်ဆိ ကနၣ်မ့ၢ်နီၤ, ယထံၣ်ဝဲဒၣ်ပှၤတနီၤနီၤ comment န့ၣ်နီၤ, တကနၣ်ဝဲဘၣ်, ဘၣ်သ့ၣ်သ့ၣ်သုနၢ်ဟူလၢအဝဲတဲဒၣ်အပူၤကွံာ်ဒ်လဲၣ်ဒ်လဲၣ်နီၤ, ဒီးသုကနၣ်ဘၣ်သု comment ဆိနီၤ, ကနၣ်ဆိပှၤတဲမတၤဒ်လဲၣ် မ့ၢ်ဝံၤမး comment နီၤ, ဒီးပှၤလၢအတဒိကနၣ်တၢ်ဒီးအဝဲန့ၣ် အတဲဆိတၢ်န့ၣ်နီၤ, အဝဲန့ၣ် အခိၣ်နူာ် တဂ့ၤစ့ၢ်ကီးဘၣ်, ဘၣ်မနုၤဃိ ပှၤတဲမတၤဒ်မတၤဒ် နတသ့ၣ်ညါဘၣ်, နတဲနဘၣ်သးတဲလဲလဲ အဝဲန့ၣ်န့ၣ် တလဲၤသးဘၣ်လီၤဘၣ်စးဘၣ်. Okay တၢ်ဘျုးကိးဂၤဒဲးလီၤနီၤ. ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe လၢ channel ဖီလာ်နီၤ, ဒီးအိၣ်တဲဒၣ်တခါနီၤ, လၢအဝဲန့ၣ် ပသိၣ်ဒူသးဝံၣ်ဒၣ်, အဝဲန့ၣ် ပှၤစဲန့ၢ်အဒီဒူၣ်အဃိန့ၣ် တဲဒၣ်လၢပကဒိကနၣ်တဟါညါအံၤမ့ၢ်နီၤ, ဒီးတနံၤညါယ live ဆိဘၣ်မနုၤဃိလဲၣ် ဟါလီၤခီ 6 နၣ်ရံၣ်တခီန့ၣ် ယဘၣ်အိၣ်ဖှိၣ်အိၣ်တစဲးမ့ၢ်နီၤ, ဒီးယလီၤဘှံးသပှၢ်လီၤနီၢ်ကီၢ်န့ၣ် ယမၤတပ့ၢ်ဘၣ်, ယကျဲးစၢးပာ်ဆူၣ်သးလီၤ, ဒီးနံၤဟါန့ၣ် ခိၣ်မူၤညါနီၤ. Okay ဒ်လဲၣ်ဂ့ၤသ့ၣ်နီၤ, အဝဲန့ၣ် အိၣ်ခိးဒိကနၣ်ဒၣ်ဆူညါတခါနီၤ, တၢ်ဘျုးကိးဂၤဒဲးနီၤ.